ကဲ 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 ဝီနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤဒုး ဖါတံၢ်န့ၢ်ကလီဟ့ၣ်ကလီဒုးဟဲလီၤဒီးလံနီၤ, အပူၤကွံာ်တသီခံသီဒုး တပာ်လီၤဘၣ် အဝဲ ပှၤကညီ အတၢ်ဂ့ၢ်တၢ်ကျိၤဘၣ်နီၤ, အခိၣ်ဃိဒီး ခီဖျိလၢတၢ်ဖံးတၢ်မၤအါက့ၤ ဒီးမ့ၢ်ဝံၤဘျီဒီး ဒဲးဒံၣ်ဒဲးဖိဒီးတၢ်လဲၤတၢ်က့ၤဒီး တၢ်ဆၢကတီၢ်တအိၣ်က့ၤဘၣ်အခိၣ်ဃိဒီး ပာ်လီၤဒုးတချုးဘၣ်နီၤ, ဘၣ်ဆၣ်သနာ်က့ဘၣ်မနုၤအခိၣ်ဃိလဲၣ်ဒုး ယအဲၣ်ဒိးတဲက့ၤလၢ ယလံာ်ဖိလဲၢ်ဖိလၢအိၣ်ဒီးယၤတကျါအံၤဒုး ယအဲၣ်ဒိးနီၤလီၤခီလီၤသုခဲလၢာ်လီၤနီၤ, ယအဲၣ်ဒိးတဲနီၤ, အဝဲဒုး ယအဲၣ်ဒိးတဲလၢ တၢ်ဂ့ၢ်ဒုးတမ့ၢ်တၢ်ဂ့ၢ်လၢအခဲအံၤဘၣ်, မ့ၢ်တၢ်ဂ့ၢ်လၢအပူၤကွံာ်လံ ဒီးပတဲစ့ၢ်ကီးလၢ ကဲသိးကညီတၢ်ပၢၢ်ဆၢ တၢ်စံၣ်စိၤတဲစိၤ ဘ့ၣ်နီၣ်ဂံၢ်ခံ တဘ့ၣ်အံၤဒုး မ့မ့ၢ်အဆၢဒိၣ်တၢဒုး လၢာ်လံဝံၤလံ လဲၤက့ၤလၢအဆၢဒိၣ်ခံနီၤ, အဆၢဒိၣ်ခံန့ၣ် မ့ၢ်ဝဲဒၣ် KNU အဝဲ စၢဖှိၣ်ကရၢနုာ်လီၤမၤသကိးတၢ်ဒီးကလုာ်ဒူၣ်အဂုၤအဂၤသ့ၣ်တဖၣ်နီၤ, အခိၣ်ဃိန့ၣ်ဒီး ပတၢ်ဂ့ၢ်တၢ်ကျိၤဒုး အဝဲ လဲၤဝဲဒၣ်လၢ နီၣ်ဂံၢ်သၢတပတီၢ်လံနီၤ, အဝဲအဆၢဒိၣ်ခံနီၤ, အဝဲအကူာ်သၢယဘၣ်မနုၤဃိလဲၣ် အါတလၢဒီး ယတဲတဘျီဃီတလၢဘၣ်မးနီၤ, အခိၣ်ဃိန့ၣ် အကူာ်သၢဒုး အဝဲဝံၤဝဲလံခဲပကလဲၤလၢအကူာ်လွံၢ်နီၤ, အကူာ်လွံၢ်န့ၣ်ကမၤယၤလဲၣ် မ့ၢ်ဝဲဒၣ်အစဲးလီၤ ယအဲၣ်ဒိးတဲန့ၣ်နီၤ, တဟါညါပကစဲးတဲက့ၤဒီးအစဲးဖိဒီးလီၤနီၤ, တၢ်အစဲးတခါအံၤန့ၣ် လဲၤဝဲဒၣ်ဒ်လဲၣ်န့ၣ် ပကတဲလၢအတၢ်ဂ့ၢ်ခိၣ်တီလၢကတဲဝဲတဟါညါအံၤန့ၣ်နီၤ မ့ၢ်ဝဲဒၣ်တၢ်သူၣ်ထီၣ် federal ကီၢ်စၢဖှိၣ်အဂီၢ်တၢ်မၤရဲၣ်ကျဲၤနီၤ, တၢ်သူၣ်ထီၣ် federal ကီၢ်စၢဖှိၣ်အဂီၢ်တၢ်မၤရဲၣ်ကျဲၤ ကဒိၣ်န့ၣ်နီၤ, တဲဝဲဒၣ် ဘီမုၢ်စၢဖှိၣ်ကရၢ UN အတၢ်စံၣ်ညီၣ်တဲာ် အိၣ်အသိး တၢ်ကကိးတၢ်ထံၣ်လိာ်စံးကတိၤအမူးလၢပှၤသၢခီသၢကပၤ ကအိၣ်ထီၣ်လၢအဆိအချ့အဂီၢ် ခးကဝီၤ တၢ်ဟံးန့ၢ်ခီၣ်တဃာ်လၢ ပှၤသၢကပၤအတၢ်ထံၣ်လိာ်စံးကတိၤအမူးအဖီခိၣ်ဒီး တၢ်ကရၢကရိထီၣ်တၢ်ဘၢၣ်စၢၤပဒိၣ်တဖုလၢအပၣ်ဃုာ်ဒီးပှၤနီၣ်ဂံၢ်ကၢကီၢ်ဃူဃီၤလီၤပလိာ်သး ဒီးနၢ်အါဖၣ်သုးကရူၢ်ထံရူၢ်ကီၢ်သဲးပၣ်တံၣ်လၢ အမၤနၢၤတၢ်ဖဲ 1990 နံၣ် အတၢ်ဃုထၢမူးပူၤတဖၣ်ဒီး ပှၤကလုာ်ဒူၣ်တဖၣ်အခၢၣ်စးကန့ၢ်အဂီၢ် ဂၤစံးန့ၣ် ဒ်ပှၤကလုာ်တၢ်အိၣ်ဖှိၣ်ဖးဒိၣ်အတၢ်ဘၣ်သးအသိး ကီၢ်စၢဖှိၣ်အတၢ်သူၣ်ထီၣ်ဂံၢ်ခီၣ်ထံးသဲစးတၢ်ဘျၢအဂီၢ်မ့ၢ်ဂ့ၤ, တၢ်ပာ်ဂၢၢ်ပာ်ကျၢၤကီၢ်စဲၣ်တဖၣ်အတၢ်သူၣ်ထီၣ်ဂံၢ်ခီၣ်ထံးသဲစးတၢ်ဘျၢအဂီၢ် တၢ်ကကိးမၤန့ၢ်ကီၢ်စဲၣ်စုာ်စုာ်အပူၤ ကမျၢၢ်တဖၣ်အတၢ်ဘၣ်အသးအမူးမ့ၢ်ဂ့ၤအဂီၢ်, ဃးဒိၣ်န့ၣ် ဒ်တၢ်ဃူဃီၤဒီးတၢ်ထုးပာ်လီၤကီၢ်စၢဖှိၣ်အတၢ်သူၣ်ထီၣ်ဂံၢ်ခီၣ်ထံးသဲစးတၢ်ဘျၢအသီအသိး တၢ်ကရၢကရိသူၣ်ထီၣ်ကီၢ်စၢဖှိၣ်ပဒိၣ်ကန့ၢ်အဂီၢ်မ့ၢ်ဂ့ၤ ဒ်တၢ်ဃူဃီၤဒီးတၢ်ထုးပာ်လီၤကီၢ်စဲၣ်တဖၣ်အတၢ်သူၣ်ထီၣ်ဂံၢ်ခီၣ်ထံးသဲစးတၢ်ဘျၢအသီအသိး တၢ်ကရၢကရိသူၣ်ထီၣ်ကီၢ်စဲၣ်ပဒိၣ်တဖၣ်ကန့ၢ်အဂီၢ်မ့ၢ်ဂ့ၤ တၢ်ကကိးမၤန့ၢ်တၢ်ဃုထၢအမူးအဂီၢ် မ့မ့ၢ်ဂၤဒူၣ်ချၢန့ၣ် တၢ်ဃုထၢမူးမ့ၢ်ဝံၤ တၢ်ကကိးဘျီၣ်ဒိၣ်ဘၣ်ဃး စုာ်စုာ်အတၢ်အိၣ်ဖှိၣ်ဒီး တၢ်ကရၢကရိထီၣ်ပဒိၣ်ဘၣ်ဃးစုာ်စုာ်လၢပၣ်တံၣ်လၢအမၤနၢၤတၢ်စုာ်စုာ်အခၢၣ်စးတဖၣ်အဂီၢ် ဖဲအံၤန့ၣ် အခိၣ်တီလၢအသီတခါဒီးန့ၣ် တၢ်ဃုထၢထီၣ်ပှၤကလုာ်ဒူၣ်တဖၣ် ကီၣ်ကးအလီၢ်ခၢၣ်သး ပၢဆှၢတၢ်ကမံးတံာ်ဃုထၢဟ့ၣ်လီၤမူဒါတၢ်မၤ ကးဒိၣ်န့ၣ် ပှၤကလုာ်ဒူၣ်တဖၣ်ကီၣ်ကးန့ၣ် ဖဲ 2004 နံၣ် လါယနူၤအါရံၤ 28 သီတုၤ လါဖ့ၤဘြူၤအါရံၤ 2 သီနံၤ အပူၤတၢ်မၤကလုာ်ဒူၣ်တဖၣ်အတၢ်အိၣ်ဖှိၣ်ဒီး တၢ်စံၣ်ညီၣ်တဲာ်အီၤလၢ တၢ်ကရၢကရိကသူၣ်ထီၣ်ပှၤကလုာ်တဖၣ်ကီၣ်ကး ENC လၢကလုာ်ဒံၣ်မိၣ်ကရ့ၣ်စံ NDF အခၢၣ်စးသၢဂၤ UNLD LA ခၢၣ်စးခံဂၤ KNPP ခၢၣ်စးတဂၤ ရၢခၢၣ်ကလုာ်တၢ်ဃူတၢ်ဖိးပၣ်တံၣ် NUPA ခၢၣ်စးတဂၤ ယိၤ Democratic Union SUD ခၢၣ်စးတဂၤ ကဆ့ၣ်တၢ်သဘျ့ကရၢ KIO ခၢၣ်စးတဂၤန့ၣ်လီၤ. ခးကဝီၤန့ၣ် ဒ်တၢ်စံၣ်ညီၣ်တဲာ်အံၤအသိး ဖဲ 2004 နံၣ် လါမၤစး 12 သီအနံၤ တၢ်ကရၢကရိသူၣ်ထီၣ်ပှၤကလုာ်ဒူၣ်တဖၣ်အကီၣ်ကးန့ၣ်လီၤ. ထံရူၢ်ကီၢ်သဲးကရၢပာ်ဖှိၣ်တဖၣ် ထံရူၢ်ကီၢ်သဲးပၣ်တံၣ်တဖၣ် ဆှၢထီၣ် အခၢၣ်စးတဖၣ်လၢ ကကဲထီၣ်ပှၤကလုာ်ဒူၣ်တဖၣ်အကီၣ်ကး ENC ကရၢဖိတဖၣ်အဂီၢ်ဒ်လာ်အသိးလီၤ. တၢန့ၣ်မ့ၢ်ဝဲ စီၤဘၣ်သ့စ့ NDF ခၢၣ်စး, ခံန့ၣ် သုးခိၣ်ကျၢၢ်စိတၢ်မျၢ်ဘီ NDF ခၢၣ်စး, သၢန့ၣ် ခၣ်စိနဲအီၤ NDF ခၢၣ်စး, လွံၢ်န့ၣ် ခိမၤကိဘၤ UNLD LA ခၢၣ်စး, ယဲၢ်န့ၣ် ဒီကထၢၣ်စလဲၣ် လ့ယၤမိ UNLD LA ခၢၣ်စး, စွံစဲးစံး SUD ခၢၣ်စး, ခူထဲဘူၣ်ဖဲ KNPP ခၢၣ်စး, ဃိးန့ၣ် ဒီကထၢၣ်ခ့မီ NUPA ခၢၣ်စး, ခွံန့ၣ် ဘီဝါရီၣ် KNO ခၢၣ်စး မ့ၢ်လၢဂၤစံးန့ၣ် ပှၤကလုာ်တဖၣ်အတၢ်တၢၣ်ပီၣ်မူးသၢဘျီတဘျီ အတၢ်စံၣ်ညီၣ်အသိး ကီၣ်ကးကရၢဖိခွံဂၤ အဘၢၣ်စၢၤတၢ်နီၤဖးဟ့ၣ်လီၤမူဒါဒ်လာ်အသိးလီၤ. နီၣ်ဂံၢ်တၢန့ၣ် စီၤဘၣ်သ့စ့ ကရၢခိၣ်, ခံန့ၣ် ခူထဲဘူၣ်ဖဲ ကရၢခိၣ်ခံ, သၢန့ၣ် ဒီကထၢၣ်စလဲၣ်လ့ယၤမိ, နဲၣ်ရွဲၣ်ခိၣ်ကျၢၢ်, လွံၢ် စွံစဲးစံး နဲၣ်ရွဲၣ်ခိၣ်ကျၢၢ်သဃဲ, ယဲၢ် ခၣ်စိနဲအီၤ ကျိၣ်စ့ဝဲၤကျိၤခိၣ်, ဃု သုးခိၣ်ကျၢၢ်စိတၢ်မျၢ်ဘီကရၢဖိ, နွံ ခိမၤကိဘၤကရၢဖိ, ဃိး ဒီကထၢၣ်ခ့အီၤကရၢဖိ, ခွံ ဘီဝါရီၣ်ကရၢဖိတဖၣ်န့ၣ်လီၤ. ဃးဒိၣ်န့ၣ် တၢ်ဟ့ၣ်ကူၣ်ဟ့ၣ်ဖးပှၤကလုာ်တဖၣ်အကီၣ်ကးအဂီၢ် တၢ်ဃုထၢဟ့ၣ်မူဒါပှၤလၢလာ်တဖၣ်အံၤန့ၣ်လီၤ. တၢ မၤအီၣ်သါလ့ KNPP, ခံန့ၣ် စွံဟါယီၤဃ့ၢ် EURO Burma Office ဂၤဒိၣ်ချၢန့ၣ် ပှၤကလုာ်တဖၣ်အကီၣ်ကးပှၤမၤတၢ်ဖိကမံးတံာ်လၢအမ့ၢ်ထံလီၢ်ကီၢ်ပူၤ ပှၤကလုာ်တဖၣ် အတၢ်ဃူတၢ်ဖိးဒီးတၢ်မၤဃုာ်မၤသကိးတၢ်ကမံးတံာ် ENSCC ကရၢဖိအသီတဖၣ်ဒ်လာ်အသိးလီၤ. တၢ ဒီကထၢၣ်စွံစါယီၤဃ့ၢ် UNLD LA ကရၢခိၣ်, လၢခံ ခိးတဲဒံးတူရံး, ခံ စီၤဒ့ဘ့ၣ်ထီ NDF KNU နဲၣ်ရွဲၣ်, သၢ ခိးတဲဒံးဘူရံး UNLD LA ကရၢဖိ, လၢခံကဲထီၣ်ကရၢခိၣ်, လွံၢ် သုးခိၣ်ဒိၣ်စိခိၣ်အိၣ်ကး NDF PPLO ကရၢဖိ, ယဲၢ်န့ၣ် ခိၣ်ရံမၤထူ KNPP ကရၢဖိ ENC ပှၤကလုာ်တဖၣ်ကီၣ်ကးမ့ၢ်ကရၢလၢအပာ်ဖှိၣ်ကလုာ်ဒူၣ်လၢကီၢ်ပယီၤပူၤခဲလၢာ်တဖၣ်ဒီး ပှၤကလုာ်ဒူၣ်ထံရူၢ်ကီၢ်သဲးပၣ်တံၣ်တဖၣ်, ဒံၣ်မိၣ်ကရ့ၣ်စံၣ်ကရၢတဖၣ်, ကလုာ်ဒူၣ်ပှၤစိာ်စုကဝဲၤတဖၣ်, ပာ်ဖှိၣ်ထံရူၢ်ကီၢ်သဲးကရူၢ်ဂံၢ်ဘါလၢအပတီၢ်အထီကတၢၢ်ဒီး ပှၤကလုာ်ဒူၣ်ခဲလၢာ်တဖၣ် အဘူၣ်အတီၢ်ကအိၣ်ထီၣ်ဝဲဒ်ကလုာ်ဘၣ်ဃးတၢ်အဲၣ်ဒိးအသိးအဂီၢ်ဝံၤ သူၣ်ထီၣ်က့ၤဒၣ်ဝဲအဘူၣ်အတီၢ်စုာ်စုာ်ကန့ၢ်အဂီၢ် တၢ်မၤမူဒါလၢတၢ်ဘၣ်သးစံၣ်ညီၣ်တဲာ်ပာ်လီၤဃာ်အီၤတဖၣ် အမိၢ်လံၤမိၢ်ပှၢ်ကဖျါထီၣ်အဂီၢ် ပှၤပာ်ဖှိၣ်မၤသကိးဃုာ်တၢ်ကရၢကရိအဒိၣ်ကတၢၢ်တခါန့ၣ်လီၤ. ဒီးအခိၣ်တီအဂၤတခါန့ၣ် ကညီဒီကလုာ်စၢဖှိၣ်ကရၢ KNU အတၢ်ရ့လိာ်မၤသကိးတၢ်ဒီးဒံၣ်မိၣ်ကရ့ၣ်စံၣ်ကရူၢ်တဖၣ် တၢ်ကတိၤလၢညါနီၤ ဖဲ1988 နံၣ် ထံရူၢ်ကီၢ်သဲးအတၢ်ဟူးတၢ်ဂဲၤ ပှၤပၢဆူၣ်တၢ် မဆလ အကရၢခိၣ်အူန့ၣ်ဝ့ ထံၣ်ဝဲလၢထံရူၢ်ကီၢ်သဲးဒီးမုၢ်ကျိၤဝဲၤကွာ်ကျဲသနူတဖၣ် တဘၣ်တပူၤလၢၤဘၣ်ဒီး ထံကီၢ်အံၤကဲထီၣ်လၢဟီၣ်ခိၣ်ဒီဘ့ၣ်ထံကီၢ်အဖှီၣ်ကတၢၢ်အကျါတဘ့ၣ်အဃိ ထံၣ်ဝဲလၢ ကြၢးအိးထီၣ်ကျဲဒီးဘှီဘၣ်က့ၤထံကီၢ်အထံရူၢ်ကီၢ်သဲးန့ၣ်လီၤ. လၢတၢ်န့ၣ်အဃိ ကတိၤလီၤတၢ်လၢထံကီၢ်ဒီးစံးဝဲဒၣ်, မ့ၢ်ကမျၢၢ်အဲၣ်ဒိးသးလီဝဲပၣ်တံၣ်အါဖုပာ်ဖှိၣ်သနူဧါ, မ့တမ့ၢ်ပၣ်တံၣ်ထဲတဖုဂိၤန့ၣ်ဧါန့ၣ် အိၣ်ဒၣ်လၢထံဖိကီၢ်ဖိအတၢ်ဃုထၢအဖီခိၣ်န့ၣ်လီၤ. ထံဖိကီၢ်ဖိကမျၢၢ်ဒီးပှၤအတီၤပတီၢ်အါဖုတသးလီလၢာ်သုးမီၤစိရိၤဒီးပၣ်တံၣ်ထဲတဖုဂိၤဘၣ်ဒီး မိၣ်န့ၢ်သးလီစဲဃဲးဒံၣ်မိၣ်ကရ့ၣ်စံၣ် တၢ်ခွဲးတၢ်ယာ်န့ၣ်လီၤ. လၢတၢ်တစိကမိၣ်စိကမးဘၣ်အပူၤ ဖဲလါမးရှး 13 သီအနံၤ စဲးဖီကဟၣ်ဖၠၣ်စိမိၤ ကၠိဖိ ဖိမီၤ လဲၤဖ ဖဲလဲၤအီၣ်တၢ်လၢတၢ်အီၣ်အကျးအပူၤအခါ တဲအါလိာ်သးဒီး ပၢၤကီၢ်တုၤလၢတၢ်အ့ၣ်လိာ်ဆိးက့အိၣ်ထီၣ်ဒီး ဒိလိာ်တီၢ်လိာ်အသးတုၤလၢ ဖိမီၤသံကွံာ်အဃိ သံကွံာ်အဃိ တၢ်သးမံတအိၣ်ထီၣ်ဒိၣ်ဒိၣ်မုၢ်မုၢ်လၢကၠိဖိဒီးပဒိၣ်တဖၣ်အဘၢၣ်စၢၤန့ၣ်လီၤ. လၢတၢ်သဘံၣ်သဘုၣ်အံၤ ဆူၣ်ထီၣ်တဆီဘၣ်တဆီတုၤလၢ 1988 နံၣ် လါအီကူး 8 သီန့ၣ် ပှၤလၢအမိၣ်န့ၢ်သးလီဒံၣ်မိၣ်ကရ့ၣ်စံၣ်တဖၣ်အိၣ်ဒီးအတၢ်ရဲၣ်တၢ်ကျဲၤလၢကပာ်ဖျါထီၣ်အတၢ်ဘၣ်သးလၢ ထံကီၢ်ဒီတဘ့ၣ်အပတီၢ် ပှၤအတီၤပတီၢ်ကိးဖုဒဲး, ပှၤကၠိဖိ သီခါ, ပှၤမၤတၢ်ဖိ ကၠိသရၣ် ဒီးပှၤမၤတၢ်လၢပဒိၣ်အတၢ်မၤတဖၣ် ကမၤသကိးဝဲဃူဃူ ဒီးပာ်ဖျါထီၣ်အတၢ်မိၣ်န့ၢ်သးလီဒံၣ်မိၣ်ကရ့ၣ်စံၣ်န့ၣ်လီၤ. တုၤနုၤတစု အူန့ၢ်ဝ့ကတိၤလီၤတၢ်ဆူၣ်ဆူၣ်လၢကွဲၤလ့လိၤအပူၤဒီး စံးဝဲတၢ်လၢသုးန့ၣ် မ့ၢ်ခးတၢ်တခးနါစိၤတၢ်ဘၣ်, တခးထီၣ်ဝဲဆူမူခိၣ်လၢကလံၤကျါဘၣ်, ခးဝဲတုၤအဘၣ်တၢ်ပနီၣ်လီၤ. အဃိ ပှၤထီဒါသုးမ့ၢ်ဘူၣ်ဒီး ကထီဒါကွၢ်တဘီ, ကသ့ၣ်ညါဘၣ်ဝဲလီၤ. ဘၣ်ဆၣ်ကမျၢၢ်တဖၣ် ဒ်အဝဲသ့ၣ်သ့ၣ်နံၤဖးသီအသိး ဂဲၤဆၢထၢၣ်ဒီးပာ်ဖျါထီၣ်အတၢ်မိၣ်န့ၢ်သးလီဒံၣ်မိၣ်ကရ့ၣ်စံၣ်ဃူဃူဖိးဖိးလၢတၢ်မုာ်တၢ်ခုၣ်အကျဲန့ၣ်လီၤ. ဘၣ်ဆၣ် ဒ်အူန့ၢ်ဝ့တဲပာ်စၢၤဝဲအသိး ဖဲပှၤဟးလၢကျဲမုၢ်ခိၣ်ဒီးပာ်ဖျါအတၢ်မိၣ်န့ၢ်သးလီန့ၣ် သုးတဖၣ်ခးဝဲဆူၣ်ဆူၣ်ကလဲာ်ဒီး ဒ်အူန့ၢ်ဝ့စံးပာ်ဝဲအသိး ခးဝဲတီတီတုၤအဘၣ်အဃိ ကမျၢၢ်ဂီၢ်မုၢ်ဘၣ်သံဘၣ်ပှၢ်န့ၣ်လီၤ. စးထီၣ်ဖဲန့ၣ် ကမျၢၢ်တဖၣ်သ့ၣ်ညါဝဲလၢ ကမၤတၢ်ဟူးတၢ်ဂဲၤလၢကီၢ်ပယီၤပူၤ ဒ်သိးကဒိးန့ၢ်ဘၣ်ဒံၣ်မိၣ်ကရ့ၣ်စံၣ်အဂီၢ်တသ့ဘၣ်အဃိ, ပှၤကီၢ်ပယီၤဖိလၢအဂဲၤလိာ်တၢ်လၢဒံၣ်မိၣ်ကရ့ၣ်စံၣ်အါဂၤ ဟဲထီၣ်လၢကီၢ်ဆၢလၢပဝဲကလုာ်ဒူၣ်တဖၣ်တၢ်ပၢၢ်ဆၢဟီၣ်ကဝီၤပူၤဒီး ပာ်ဖှိၣ်မၤသကိးတၢ်ဒီးပှၤလၢကမၤန့ၢ်ဒံၣ်မိၣ်ကရ့ၣ်စံၣ်ခွဲးယာ်အဂီၢ်န့ၣ်လီၤ. တုၤမ့ၢ်အူန့ၢ်ဝ့စံၣ်လီၤလၢတၢ်ပၢတၢ်ပြးအလီၢ်ဒီး မဆလ အကရၢစ့ၢ်ကီးအသးသမူကတၢၢ်ဒီး ကရၢကရိထီၣ်ဝဲထံကီၢ် ဘံၣ်ဘှ့ၣ်ကရၢ နဝတ ဒီး ကရၢခိၣ်မ့ၢ်ဝဲသုးခိၣ်ကျၢၢ်စီၤမီၣ်န့ၣ်လီၤ. သုးခိၣ်ကျၢၢ်စီၤမီၣ်ရဲၣ်ကျဲၤဝဲဒၣ်ထံကီၢ်ဒီဘ့ၣ်တၢ်ဃုထၢဖးဒိၣ်ဖဲ 1990 နံၣ်ဒီး ကရၢလၢအနုာ်လီၤတၢ်ဃုထၢအိၣ်ဝဲ 93 ဖုန့ၣ်လီၤ. ဒီးကရၢလၢအမၤနၢၤတၢ်လၢတၢ်ဃုထၢတဘျီအံၤဒိၣ်ဒိၣ်မုၢ်မုၢ်န့ၣ်မ့ၢ်ဝဲဒၣ် NLD လီၤ. တချုးတၢ်ဃုထၢအဆၢဟးထီၣ်ဒံးဘၣ်န့ၣ် သုးခိၣ်ကျၢၢ်စီၤမီၣ်ပာ်ဖျါထီၣ်ဝဲလၢ တၢ်ဃုထၢအဆၢမ့ၢ်ဟးထီၣ်န့ၣ် ပဝဲသုးတဖၣ်ပကဟ့ၣ်လီၤက့ၤတၢ်စိတၢ်ကမီၤဆူပၣ်တံၣ်လၢအမၤနၢၤတၢ်တဖုအစုပူၤဒီး ပဝဲသုးတဖၣ်ပကက့ၤဆူပဒဲထီလီၤ. ဘၣ်ဆၣ်တုၤမ့ၢ် NLD မၤနၢၤတၢ်တစုန့ၣ် အဝဲသ့ၣ်တဟ့ၣ်လီၤလၢတၢ်စိတၢ်ကမီၤလၢၤဘၣ်န့ၣ်လီၤ. လၢတၢ်န့ၣ်အဃိ NLD ခၢၣ်စးဒီးပၣ်တံၣ်အဂၤ အခၢၣ်စးလၢအမၤနၢၤတၢ်လၢတၢ်ဃုထၢတဖၣ်သ့ၣ်ညါဝဲလၢ ကဟူးဂဲၤမၤထံဂ့ၢ်ကီၢ်ဂ့ၢ်လၢထံလီၢ်ကီၢ်ပူၤတသ့လၢၤဘၣ်အဃိ အဝဲသ့ၣ်အခၢၣ်စးတနီၤဟဲထီၣ်ဆူပကညီတၢ်ပၢၢ်ဆၢဟီၣ်ကဝီၤဒီး ပာ်ဖှိၣ်မၤသကိးတၢ်ဒီး ပဝဲကလုာ်ဒူၣ်ဒီးပ KNU န့ၣ်လီၤ. ကဲ အခိၣ်တီလၢအဂၤတခါဒီး ကးဒိၣ်ဖးဒိၣ်န့ၣ် ABSDF န့ၣ် အထီမ့ၢ်ဝဲ All Burma Student Democratic Front ပ KNU ခိၣ်နၢ်ဒီး NDF ခိၣ်နၢ်တဖၣ် ကရၢကရိထီၣ်စၢၤကၠိဖိတဖၣ်အကရၢ ဖဲလါနိၣ်ဝ့ဘၢၣ် 2 သီ ဖဲ 1988 နံၣ် ဖဲကီၢ်မူရၤတြဲၤ ဖၣ်အးကီၢ်ရ့ၣ်န့ၣ်လီၤ. ပှၤလၢအလဲၤတီခိၣ်ရိၣ်မဲမၤန့ၢ်အဝဲသ့ၣ်အတၢ်အိၣ်ဖှိၣ်တဘျီအံၤန့ၣ်မ့ၢ်ဝဲ တၢ သုးခိၣ်ကျၢၢ်တၢ်မျၢ်ဘီဒီး ခံ ဒီကထၢတူၢ်ကးတဖၣ်လီၤ. ကရၢခိၣ်နၢ်တဖၣ်မ့ၢ်ဝဲ တၢ ကရၢခိၣ် ကိၣ်ထိအီကၠီၤ, ခံ ကရၢခိၣ်ခံ ကိၣ်ဝ့မိၢ်, သၢ ကိၣ်သါဝ့ နဲၣ်ရွဲၣ်, လွံၢ် ကိၣ်အီနၣ် နဲၣ်ရွဲၣ်သဃဲၤတၢ, ယဲၢ် ကိၣ်ကိၣ်အူ နဲၣ်ရွဲၣ်သဃဲၤခံဒီး အကမံးတံာ်အဂၤခဲလၢာ် 12 ဂၤန့ၣ်လီၤ. ကရၢအံၤအတၢ်ပညိၣ်မ့ၢ်ဝဲဒၣ် တၢ တၢ်ကဒိးန့ၢ်ဘၣ်ဒံၣ်မိၣ်ကရ့ၣ်စံၣ်, ခံ, တၢ်ကပတုာ်ကွံာ်ထံလီၢ်ကီၢ်ပူၤတၢ်ဒုးတၢ်ယၤဒီး ကဒိးန့ၢ်ဘၣ်က့ၤထံကီၢ်တၢ်မုာ်တၢ်ခုၣ်တၢ်ဃူတၢ်ဖိးအဂီၢ်, သၢ, တၢ်ကသူၣ်ထီၣ်ကီၢ်စၢဖှိၣ်လၢအိၣ်ဒီးတၢ်အီၣ်ကုၤအီၣ်ပှဲၤ အိၣ်ဒီးတၢ်မုာ်တၢ်ခုၣ်အပတီၢ်ကထီထီၣ်ဃူဃီၤလီၤပလိာ်ဒီးဟီၣ်ခိၣ်ဘီမုၢ်အဂီၢ် DAB န့ၣ် Democratic Alliance of Burma နီၤ, ပ KNU ခိၣ်နၢ်ဒီး NDF ခိၣ်နၢ်တဖၣ် ကရၢကရိထီၣ်စၢၤ democracy ကရူၢ်ကရၢတဖၣ်အကရၢ DAB ဖဲ November 18 သီ 1988 နံၣ် ဖဲ မဲၣ်တရံးတြဲၤ ဖၣ်အးကီၢ်ရ့ၣ်န့ၣ်လီၤ. ကရၢတဖုအံၤ ပာ်ဖှိၣ်ထီၣ်အသးကယဲၢ်ပှၤလၢအထီဒါသုးပဒိၣ်နဝတ ဒ်အမ့ၢ် democracy ကရူၢ်ကရၢမ့ၢ်ဂ့ၤ, ကလုာ်ဒူၣ်ကရူၢ်ကရၢမ့ၢ်ဂ့ၤ, ပှၤဖီၣ်စုကဝဲၤမ့ၢ်ဂ့ၤ, ပှၤလၢတဖီၣ်စုကဝဲၤမ့ၢ်ဂ့ၤ, ပာ်ဖှိၣ်ထီၣ်အသးလၢသိၣ်မှံၤကရၢစၢဖှိၣ်အံၤအပူၤန့ၣ်လီၤ. ကရၢအံၤအတၢ်ဂ့ၢ်မိၢ်ပှၢ်လွံၢ်ထံၣ်မ့ၢ်ဝဲ, တၢ, တၢ်ကမၤလီၤပှီၢ်ကွံာ်သုးမီၤစိရိၤ, ခံ, တၢ်သူၣ်ထီၣ် democracy ပဒိၣ်, သၢ, တၢ်သူၣ်ထီၣ်ထံလီၢ်ကီၢ်ပူၤတၢ်မုာ်တၢ်ခုၣ်, လွံၢ်, တၢ်သူၣ်ထီၣ်ကလုာ်တၢ်ရိဖှိၣ်ဃူဖိးဒီး federal ကီၢ်စၢဖှိၣ်အတီအတြၢ် ခီကရဲၤဖးဒိၣ်တဘျီအံၤ ဘၣ်တၢ်ဃုထၢထီၣ် DAB ထီဘိကမံးတံာ် CC တၢ် ဒီးပၢဆှၢကမံးတံာ် CEC တဖၣ်န့ၣ်လီၤ. ထီဘိကမံးတံာ်အပူၤ တၢ်ကဃုထၢထီၣ်ကရၢတဖု စုာ်စုာ်အစှၤကတၢၢ်တဂၤတုၤလၢဃုဂၤန့ၣ်လီၤ. CEC တဖၣ်မ့ၢ်ဒ်လာ်အသိးန့ၣ်လီၤ. တၢန့ၣ် သုးခိၣ်ကျၢၢ်ဘိမၠး KNU ကရၢခိၣ်, ခံ, ဘြၤစဲ KIO ကရၢခိၣ်သဃဲၤတၢ, သၢ, နဲၣ်စွ့က့ NMSP ကရၢခိၣ်သဃဲၤခံ, လွံၢ်, သုးခိၣ်ကျၢၢ်သွ့ၣ် PPP ကရၢခိၣ်သဃဲၤသၢ, ယဲၢ်, အူတ့ၢ်မီၣ်ဝ့ CRDP နဲၣ်ရွဲၣ်ခိၣ်ကျၢၢ်, ဃု, နဲၣ်ဟးသး NMSP နဲၣ်ရွဲၣ်ခိၣ်ကျၢၢ်သဃဲၤတၢ, နွံန့ၣ် ကိၣ်သါဝ့ ABSDF နဲၣ်ရွဲၣ်ခိၣ်ကျၢၢ်သဃဲၤခံ, ဃိးန့ၣ် အူအ့ၣ်ဆီ PLF နဲၣ်ရွဲၣ်တၢ်ကရၢကရိကမံးတံာ်, ခွံ, သုးခိၣ်ဒိၣ်စိမီၤမီၤ KNU နဲၣ်ရွဲၣ်သုးကမံးတံာ် 10, အူယဲၢ်ကၠီၣ်သူ CRDP နဲၣ်ရွဲၣ်ထံရူၢ်ကီၢ်သဲးကမံးတံာ်, 11, အူတ့ၢ်မီၣ်သဲ ABMU နဲၣ်ရွဲၣ်ကျိၣ်စ့ကမံးတံာ်, 12, ကိၣ်ကၠီလ့ GSC နဲၣ်ရွဲၣ်သဃဲၤတၢ်ကရၢကရိကမံးတံာ်, 13, သုးခိၣ်ဒိၣ်စိစဲး KIO နဲၣ်ရွဲၣ်သဃဲၤသုးကမံးတံာ်, 14, ဒီကထၢၣ်မၤတၢ် KNU နဲၣ်ရွဲၣ်သဃဲၤ ထံဂုၤကီၢ်ဂၤကမံးတံာ်, 15, သုးခိၣ်ဒိၣ်ဖိခိၣ်စဲး SSPP နဲၣ်ရွဲၣ်သဃဲၤကျိၣ်စ့ကမံးတံာ်နီၤ, တိၢ်နီၣ် KNPP ထီၣ်တၢ်အိၣ်ဖှိၣ်လၢတၢ်သူၣ်ဆူၣ်သးဂဲၤအပူၤဘၣ်ဆၣ် တနုာ်လီၤဆူ DAB အပူၤဘၣ်. DAB Press Release November 1998 နီၤ, တၢ်ထီဒါသုးပဒိၣ်အခီကရဲၤဖးဒိၣ် ဘၣ်တၢ်ရဲၣ်ကျဲၤမၤအီၤလၢ NDF ခိၣ်နၢ်တဖၣ်ဖဲလါနိၣ်ဝ့ဘၢၣ် 14 သီတုၤ 18 သီန့ၣ်လီၤ. ဖဲချၢၣ်ဒ့တြဲၤ KNLA သုးရ့ၣ် 21 အဝဲၤလီၢ် သုးက့နွံဖးအး ကီၢ်ရ့ၣ်ဟီၣ်ကဝီၤ ကညီကီၢ်စဲၣ်အပူၤန့ၣ်လီၤ. တၢ်အိၣ်ဖှိၣ်ဖးဒိၣ်တဘျီအံၤ ကရၢလၢဟဲထီၣ်တၢ်အိၣ်ဖှိၣ်ဒီး ထီၣ်ဒိကနၣ်တၢ်တဖၣ်မ့ၢ်ဒ်လာ်အံၤအသိးန့ၣ်လီၤ. ပှၤဝဲအိၣ်ထဲလၢကိးလီၤဝါကျိာ်လၢလဲၤလီၤနီၤ, အဝဲယတဖးလၢၤဘၣ်ဝံသးစူၤနီၤ. ဖဲအံၤန့ၣ်နီၤ, လၢလီၢ်ခံန့ၣ် ကွဲးဝဲဒၣ်လၢ ခီကရဲၤတဘျီအံၤ တၢ်ဃုထၢထီၣ် DAB အပၢဆှၢကမံးတံာ် CEC တဖၣ် မ့ၢ်ဒ်လာ်အံၤအသိးန့ၣ်လီၤ. နီၣ်ဂံၢ်တၢန့ၣ် သုးခိၣ်ကျၢၢ်ဘိမၠး KNU ကရၢခိၣ်, ခံ, ဘၣ်ရစဲး KIO ကရၢခိၣ်သဃဲၤတၢ, သၢန့ၣ် နဲၣ်စွ့က့ NMSP ကရၢခိၣ်သဃဲၤခံ, လွံၢ်န့ၣ် သုးခိၣ်ကျၢၢ်သွ့ၣ် PPP ကရၢခိၣ်သဃဲၤသၢ, ယဲၢ်န့ၣ် အူတ့ၢ်မီၢ်ဝ့ CRDP နဲၣ်ရွဲၣ်ခိၣ်ကျၢၢ်, နီၣ်ဂံၢ်ဃု နဲၣ်ဟးသး NMSP နဲၣ်ရွဲၣ်ခိၣ်ကျၢၢ်သဃဲၤတၢ, နီၣ်ဂံၢ်နွံန့ၣ် ကိၣ်သးဝ့ ABSDF နဲၣ်ရွဲၣ်ခိၣ်ကျၢၢ်သဃဲၤခံ, နီၣ်ဂံၢ်ဃိးန့ၣ် အူအ့ၣ်စီ PLF တၢ်ကရၢကရိကမံးတံာ်နဲၣ်ရွဲၣ်, ခွံ သုးခိၣ်ဒိၣ်စိမီၤမီၤ KNU သုးကမံးတံာ်နဲၣ်ရွဲၣ်, 10 အူယဲၢ်ကၠီၣ်သူၣ် CRDP ထံရူၢ်ကီၢ်သဲးကမံးတံာ်နဲၣ်ရွဲၣ်, 11 အူတ့ၢ်မီၢ်သဲး ABMU ကျိၣ်စ့ကမံးတံာ်နဲၣ်ရွဲၣ်, 12 ကိၣ်ကၠီၣ်လ့ GSC တၢ်ကရၢကရိကမံးတံာ်နဲၣ်ရွဲၣ်သဃဲၤ, 13 သုးခိၣ်ဒိၣ်ဂီၢ်ဂ့ၢ်စီစဲး KIO သုးကမံးတံာ်နဲၣ်ရွဲၣ်သဃဲၤ, 14 Doctor မၤတၢ် KNU ထံဂုၤကီၢ်ဂၤကမံးတံာ်နဲၣ်ရွဲၣ်, 15 သုးခိၣ်ဒိၣ်ဖိခိၣ်စဲး SSPP ကျိၣ်စ့ကမံးတံာ်နဲၣ်ရွဲၣ်သဃဲၤ တၢ်အိၣ်ဖှိၣ်တဘျီအံၤ တၢ်စံးကတိၤသကိးတၢ်ဂ့ၢ်ဘၣ်ဃးဒီး တၢ်ကဒုးလီၤပှီၢ်ကွံာ်သုးမီၤစိရိၤ, တၢ်ကသူၣ်ထီၣ်ဒံၣ်မိၣ်ခြ့ၣ်စံၣ်, ဒီကလုာ်တၢ်ဃူတၢ်ဖိး, တၢ်မုာ်တၢ်ခုၣ်ကအိၣ်ထီၣ်, တၢ်ကသူၣ်ထီၣ် federal ကီၢ်စဲၣ်စၢဖှိၣ်န့ၣ်လီၤ. တၢ်စံးကတိၤစ့ၢ်ကီးတၢ်ဂ့ၢ်အကါဒိၣ်ဒ်အမ့ၢ်ထံရူၢ်ကီၢ်သဲး, မုၢ်ကျိၤဝဲၤကွာ်, တၢ်ကရၢကရိအပူၤ, တၢ်ဂ့ၢ်ကီတဖၣ်, ထံဂုၤကီၢ်ဂၤတၢ်ရ့လိာ်မုာ်လိာ်, သုးဂ့ၢ်ဝီဒီးတၢ်ဂ့ၢ်အဂၤတဖၣ်န့ၣ်လီၤ. DAB န့ၣ် တၢ်ကရၢကရိထီၣ်အီၤလၢ NDF ကလုာ်ဒူၣ်အကရၢ 12 ဖု, ပှၤကၠိဖိလၢအဟဲ, ပှၤကၠိဖိလၢအဂဲၤဆၢထၢၣ်ဃ့ထီၣ်ဒံၣ်မိၣ်ခြ့ၣ်စံၣ် တယံာ်ဒံးဘၣ်တဖၣ်, ဒီးပှၤထံဖိကီၢ်ဖိလၢ လဲၤအိၣ်လၢကီၢ်ချၢတဖၣ်န့ၣ်လီၤ. NDF သဆၣ်ထီၣ်ဝဲ UN ဒီး ထံကီၢ်ခဲလၢာ်လၢဟီၣ်ခိၣ်ချၢ လီၤဆီဒၣ်တၢ် ထံကီၢ်လၢအိၣ်ဘူးတဖၣ်သုတပာ်ပနီၣ် ဘိၣ်စီမီၣ်အပဒိၣ်တဂ့ၤ. မ့မ့ၢ်တခီ ကပတုာ်သုးဂ့ၢ်ဝီ, ကျိၣ်စ့ဂ့ၢ်ဝီ, ဒီးမုၢ်ကျိၤဝဲၤကွာ်ဂ့ၢ်ဝီအတၢ်မၤစၢၤတဖၣ်, ဒီးဆီၣ်ထွဲ DAB လၢအတၢ်ဂုာ်ကျဲးစၢးလၢဒံၣ်မိၣ်ခြ့ၣ်စံၣ် တၢ်မုာ်တၢ်ခုၣ်လၢကီၢ်ပယီၤအပူၤန့ၣ်လီၤ. ဖဲအံၤန့ၣ် NCGUB န့ၣ် မ့ၢ်ဝဲဒၣ် National Council Government of the Union of Burma နီၤ, ကလုာ်ပာ်ဖှိၣ်ကီၢ်ပယီၤပဒိၣ် 18, 12, 1992 နံၣ်နီၤ, NDF ဒီး DAB ဆဲးကျိးဒီး NLD ဘျီၣ်ဒိၣ်ခၢၣ်စးလၢ ဟဲထီၣ်ဆူကညီတၢ်ပၢၢ်ဆၢဟီၣ်ကဝီၤတဖၣ်ဒီးပၣ်တံၣ်ခၢၣ်စးအဂၤတဖၣ်န့ၣ်လီၤ. တုၤမ့ၢ်ဘျီၣ်ဒိၣ်ခၢၣ်စးဒီးပၣ်တံၣ်လၢမၤနၢၤတၢ်လၢ 1990 နံၣ် တၢ်ဃုထၢတဖၣ်ထံၣ်လိာ်အသးတစုန့ၣ် အဝဲသ့ၣ်အၢၣ်လီၤတူၢ်လိာ်သကိးဝဲ လၢကကရၢကရိထီၣ်ကလုာ်ပာ်ဖှိၣ်ကီၢ်ပယီၤပဒိၣ် NCGUB ပဒိၣ်လၢဟီၣ်ကဝီၤသဘျ့အပူၤန့ၣ်လီၤ. လၢတၢ်န့ၣ်အဃိ ဘၣ်တၢ်ကရၢကရိထီၣ်ကလုာ်ပာ်ဖှိၣ်ကီၢ်ပယီၤပဒိၣ် NCGUB ဖဲလါဒံၣ်စ့ဘၢၣ် 18 သီ 1990 နံၣ် ဂီၤခီအဆၢကတီၢ် ဖဲမၤနၢၤပျီ အဝဲၤလီၢ်ခိၣ်သ့ၣ်န့ၣ်လီၤ. NCGUB အကိတိာ်ခိၣ်ကျၢၢ်မ့ၢ်ဝဲ Doctor စ့ဝ့ၣ် ဒီးကိတိာ်အဂၤခွံဂၤလၢအမ့ၢ် ဘျီၣ်ဒိၣ်ကရၢဖိလၢပၣ်တံၣ်အါဖုအကျါန့ၣ်လီၤ. ပဒိၣ်ပာ်ဖှိၣ်တဖုအံၤ ပာ်လီၤဝဲဒၣ်တၢ်ပညိၣ်သၢထံၣ်ဒ်လာ်အံၤအသိးန့ၣ်လီၤ. တၢ, တၢ်ကဒုးလီၤပှီၢ်ကွံာ်သုးမီၤစိရိၤပဒိၣ်တဘျီဃီလီၤ. ခံ, တၢ်ကကိးဒီးကလုာ်တၢ်အိၣ်ဖှိၣ်ဖးဒိၣ်ဒီး ကွဲကမျၢၢ်ဘျီၣ်ဒိၣ်ခၢၣ်စးလၢ ဘၣ်တၢ်ဃုထၢထီၣ်အီၤလၢ 1990 နံၣ် လါမ့ၤ 27 သီ ဃုာ်ဒီး DAB ခၢၣ်စးတဖၣ်ဒီး ခၢၣ်စးလၢအမၤနၢၤတၢ်လၢတၢ်ဃုထၢအပူၤတဖၣ်လီၤ. နီၣ်ဂံၢ်သၢ, တၢ်ကသူၣ်ထီၣ်ဒံၣ်မိၣ်ခြ့ၣ်စံၣ်ပဒိၣ်လၢအတီအတြၢ်တဖုန့ၣ်လီၤ. NCGUB ပဒိၣ်အကိတိာ်တဖၣ်ဒီးအမူဒါတဖၣ်, တၢန့ၣ် Doctor စ့ဝ့ၣ် ကိတိာ်ခိၣ်ကျၢၢ် တၢ်ဒီသဒၢဝဲၤကျိၤကိတိာ်, ထံလီၢ်ကီၢ်ပူၤဝဲၤကျိၤကိတိာ်, ခံ, အူဖံးထၢၣ်လ့ပ့ ထံဂုၤကီၢ်ဂၤဝဲၤကျိၤကိတိာ်, သၢ, အူဝ့ၢ်ကိၣ် ခိသွဲကျိၣ်စ့ဝဲၤကျိၤကိတိာ်, လွံၢ်, အူသါကၠဲး တ တၢ်ကူၣ်လဲၤမၤကၤဝဲၤကျိၤကိတိာ် နီၣ်ဂံၢ်ယဲၢ်, အူလၤဖ့ၣ် ကူၣ်သ့ ဆူၣ်ချ့ဝဲၤကျိၤကိတိာ် နီၣ်ဂံၢ်ဃု, အူသ့အူ သဲစးဝဲၤကျိၤကိတိာ် နီၣ်ဂံၢ်နွံ, အူဘိးလၤတ့ၢ် တၢ်သူၣ်ထီၣ်ဘှီထီၣ်ဒီးဟီၣ်လာ်ဝဲၤကျိၤကိတိာ် ဃိး, အူထိအူ ပှၤမၤတၢ်ဖိဒီးပှၤဂ့ၢ်ဝီဝဲၤကျိၤကိတိာ် တၢ်ကရၢကရိထီၣ် Democracy Front of Burma, DFB တၢ်ဒုးအိၣ်ထီၣ် NCGUB ဖဲလါဒံၣ်စ့ဘၢၣ် 18 သီ 1989 နံၣ် ဖဲမၤနၢၤပျီဒီး တနံၤဃီအဝဲန့ၣ် တၢ်ဒုးအိၣ်ထီၣ်စ့ၢ်ကီး DFB န့ၣ်လီၤ. တၢ်ဃုထၢထီၣ် DFB ပၢဆှၢကမံးတံာ်တဖၣ်မ့ၢ်ဝဲဒၣ် တၢ သုးခိၣ်ကျၢၢ်ဘိမၠး ပှၤပၢၤလီၢ်ဆ့ၣ်နီၤ, ခံ Doctor စ့ဝ့ ပှၤပၢၤလီၢ်ဆ့ၣ်နီၤခံ, သၢ နဲၣ်စွ့က့ၤ နဲၣ်ရွဲၣ်ခိၣ်ကျၢၢ်, လွံၢ် ပြဲစဲ နဲၣ်ရွဲၣ်ခိၣ်ကျၢၢ်သဃဲၤတၢ ယဲၢ် မိၢ်သံးစိၣ် နဲၣ်ရွဲၣ်ခိၣ်ကျၢၢ်သဃဲၤခံ ဒီးကမံးတံာ်ခဲလၢာ်ပှၤ14 ဂၤန့ၣ်လီၤ. DFB အလံာ်ဘိးဘၣ်ရၤလီၤ လါဒံၣ်စ့ဘၢၣ် 18 သီ 1989 နံၣ် န့ၣ်ဝ့ဒီး စီၤမီၤပဒိၣ်ဘိးဘၣ်ရၤလီၤဝဲဒၣ်လၢ ကမၤဝဲထံကီၢ်ဒီဘ့ၣ်ပၣ်တံၣ်အါဖုတၢ်ဃုထၢအသိး ဖဲလါမ့ၤ27 သီ 1990 နံၣ်န့ၣ် မၤဝဲတၢ်ဃုထၢဖးဒိၣ်ဒီး NLD မၤနၢၤတၢ်ဒိၣ်ဒိၣ်မုၢ်မုၢ်ဘၣ်ဆၣ် တဟ့ၣ်လီၤဝဲတၢ်စိတၢ်ကမီၤဘၣ်. အခိၣ်တလိၤဖီၣ်ဝဲ ပှၤမၤထံရူၢ်ကီၢ်သဲးဒီးပှၤကၠိဖိတဖၣ်အါထီၣ်တခီအဃိ ပှၤကမၤထံရူၢ်ကီၢ်သဲးအတၢ်ဟူးတၢ်ဂဲၤလၢထံလီၢ်ကီၢ်ပူၤတသ့လၢၤဘၣ်အဃိ ပှၤမၤထံရူၢ်ကီၢ်သဲးဖိအါဂၤဟဲထီၣ်ဃ့ၢ်ဆူထံဆၢကီၢ်ဆၢန့ၣ်လီၤ. လၢတၢ်န့ၣ်အဃိ DAB ဘိးဘၣ်ရၤလီၤဝဲလၢ DAB သးခုစံးထီၣ်ပတြၢၤ NLD လၢအမၤနၢၤတၢ်ဒိၣ်ဒိၣ်မုၢ်မုၢ်အဃိလီၤ. ခံ, သုးပဒိၣ်ကဘၣ်ဟ့ၣ်လီၤက့ၤတၢ်စိတၢ်ကမီၤဆူ NLD အစုပူၤလီၤ. သၢ, NLD ဘၣ်ဒုးအိၣ်ထီၣ် democracy ပဒိၣ်တဘျီဃီလီၤ. လွံၢ်, DAB ကထံၣ်လိာ်ဒီး NLD လၢကဃုထံၣ်န့ၢ်တၢ်အဆၢဒ်သိး ထံလီၢ်ကီၢ်ပူၤတၢ်မုာ်တၢ်ခုၣ် democracy ဒီးကသူၣ်ထီၣ် federal ကီၢ်စၢဖှိၣ်အဂီၢ်န့ၣ်လီၤ. သုးပဒိၣ်အၢၣ်လီၤဝဲလၢကဟ့ၣ်လီၤတၢ်စိတၢ်ကမီၤဘၣ်ဆၣ် တၢ်ဃုထၢဝံၤအိၣ်လံအသီ200လံ ဘၣ်ဆၣ်တၢ်တဟ့ၣ်တၢ်စိတၢ်ကမီၤဆူ NLD ဒံးဘၣ်. အါန့ၢ်အန့ၣ် NLD အခိၣ်အနၢ်တဖၣ် ဘၣ်တၢ်ဖီၣ်အီၤအါဂၤဒီး democracy ကရူၢ်ကရၢ ပှၤကၠိဖိဒီးသီခါတဖၣ်စ့ၢ်ကီး ပှၤဖီၣ်အီၤအါမးန့ၣ်လီၤ. လၢတၢ်ဂ့ၢ်ဒ်အံၤအဃိ ပှၤလၢဟူးဂဲၤလၢထံရူၢ်ကီၢ်သဲးတဖၣ် မၤတၢ်တသ့လၢၤဘၣ်အဃိ NLD ဘျီၣ်ဒိၣ်ခၢၣ်စးလၢဘၣ်တၢ်တီခိၣ်ရိၣ်မဲအီၤလၢ Doctor စ့ဝ့ၣ် ဒီးအသကိးတဖၣ် ဟဲထီၣ်တုၤလၢ DAB ဝဲၤလီၢ်ခိၣ်သ့ၣ်ဒီး ဘၣ်တၢ်သဂၢၢ်တူၢ်လိာ်မုာ်အီၤန့ၣ်လီၤ. သုးပဒိၣ်ဘၣ်ကွၢ်ဆၢၣ်မဲာ်ဒီးမုၢ်ကျိၤဝဲၤကွာ်တၢ်ဂ့ၢ်ကီအါမံၤ ဒီးမုၢ်မဆါတနံၤအံၤ ဘၣ်တၢ်ထီဒါအီၤလၢပှၤကမျၢၢ်ထံဖိကီၢ်ဖိတဖၣ် ပၣ်ဃုာ်ဒီး NLD DPNS တဖၣ် ပာ်ဖှိၣ်ထီၣ်အသးလၢတၢ်ပၢၢ်ဆၢဟီၣ်ကဝီၤအပူၤန့ၣ်လီၤ. တကတီၢ်ဃီ ပှၤကမျၢၢ်တဖၣ် လၢပၣ်ဃုာ်ဒီးပှၤကၠိဖိ သီခါတဖၣ် အိၣ်ကတဲာ်ကတီၤအသးလၢကဒုးလီၤပှီၢ်သုးပဒိၣ်န့ၣ်လီၤ. ထံဂုၤကီၢ်ဂၤစ့ၢ်ကီး ဟ့ၣ်တၢ်ဆီၣ်သနံးအါထီၣ်လၢသုးပဒိၣ်အဖီခိၣ်လီၤ. အလီၢ်အိၣ်သပှၢ်တၢၢ်လၢ ပကဘၣ်ကရၢကရိ အါထီၣ်ဆူၣ်ထီၣ်ဒီးဒုးအိၣ်ထီၣ်ကရၢစၢဖှိၣ်လၢတၢ်ထီဒါသုးပဒိၣ်အဂီၢ်န့ၣ်လီၤ. လၢတၢ်ပညိၣ်ဒ်အံၤအဖီခိၣ် DFB ဘၣ်တၢ်ကရၢကရိထီၣ်အီၤလၢ အပၣ်ဃုာ်ဒီး DAB, NLD, LA ဒီး NDF တဖၣ်လီၤ. ကရၢစိအံၤ အိးထီၣ်တြဲၤဒီးကွဲမုာ်စ့ၢ်ကီးကရၢကရိအဂၤ လၢကမ့ၢ် democratic တၢ်ကရၢကရိလၢတၢ်ထီဒါသုးပဒိၣ်န့ၣ်လီၤ. DFB အံၤ အိၣ်လၢကရၢခိၣ်သုးခိၣ်ကျၢၢ်ဘိမၠး အတၢ်တီခိၣ်ရိၣ်မဲအဖီလာ်ဃုာ်ဒီးကရၢ11ဖုန့ၣ်လီၤ. ကရၢအံၤအမူဒါလၢ ကဘၣ်ဟံးထီၣ်ဖီၣ်ထီၣ်ဝဲ ကလုာ် democracy အတၢ်ဂ့ၢ်တဖၣ်မ့ၢ်ဝဲဒၣ် ကဘၣ်ဟံးဃာ်အဂၢၢ်ကျၢၤ အကလုာ်အရူၢ်အသဲး, ကဘၣ်မၤဆူၣ်ထီၣ် democracy တၢ်ဟူးတၢ်ဂဲၤ, ကဂဲၤလိာ်တၢ်လၢ နီၢ်ကစၢ်အတၢ်စံၣ်ညီၣ်ပၢလီၤသးလၢပှၤကိးကလုာ်ဒဲးအဂီၢ်, ကပတုာ်ကွံာ်ထံလီၢ်ကီၢ်ပူၤတၢ်ဒုးတၢ်ယၤ ဒီးသူၣ်ထီၣ်ထံလီၢ်ကီၢ်ပူၤတၢ်မုာ်တၢ်ခုၣ်လၢအမ့ၢ် ဂံၢ်ခီၣ်ထံးထံရူၢ်ကီၢ်သဲးအတၢ်ပညိၣ်န့ၣ်လီၤ. ကရၢဆိအံၤ ဟံးဃာ်ကျၢၤဝဲကမျၢၢ်ဒီး ထံကီၢ်အတၢ်ဘၣ်ဘျုးအိၣ်ဒီးတၢ်ပာ်ဖှိၣ်ထီၣ်သး တၢ်ထဲသိးတုၤသိးခွဲးယာ် တၢ်ဃူတၢ်ဖိး တၢ်သဘျ့ ဒီးတၢ်ပာ်ကဲလိာ်သးယၢ်ခီယၢ်ခီန့ၣ်လီၤ. DFB အိၣ်ဒီးတၢ်သူၣ်ဆူၣ်သးဂဲၤလၢတၢ်ကရၢကရိထီၣ် NCGUB ပဒိၣ်ပာ်ဖှိၣ်ဒီးကဆီၣ်ထွဲဝဲပဒိၣ်အံၤလၢလၢပှဲၤပှဲၤလီၤ. လၢခံကတၢၢ် DFB ဘိးဘၣ်ရၤလီၤဝဲလၢ ကဂုာ်ကျဲးစၢးဝဲအဂ့ၤကတၢၢ်လၢကသူၣ်ထီၣ် federal ကီၢ်စၢဖှိၣ်လၢအိၣ်ဒီးတၢ်သဘျ့ တၢ်မုာ်တၢ်ခုၣ် တၢ်ဃူတၢ်ဖိး democracy တၢ်ထဲသိးတုၤသိး ဒီးနီၢ်ကစၢ်တၢ်စံၣ်ညီၣ်ပၢလီၤသးလၢကလုာ်ကိးကလုာ်ဒဲးအဂီၢ်န့ၣ်လီၤ. DAB ဒီး NLD အတၢ်အၢၣ်လီၤအီလီၤ လါ December 19 သီ 1990 နံၣ် ပဝဲပှၤကီၢ်ပယီၤဖိတဖၣ် democracy တၢ်ခွဲးတၢ်ယာ်ဒီးနီၢ်ကစၢ်တၢ်ပၢလီၤသးခွဲးယာ်တဖၣ် လီၤမၢ်န့ၢ်ပှၤအါနံၣ်အါလါခီဖျိသုးပဒိၣ်အတၢ်ဆီၣ်တံၢ်မၤနၢၤလၢတတြီတတြၢ်တဖၣ်အဃိန့ၣ်လီၤ. အါနံၣ်ဒံးအန့ၣ် ပထံပကီၢ်ကဲထီၣ်ထံကီၢ်အဖှီၣ်ကတၢၢ်လၢဟီၣ်ခိၣ်ချၢန့ၣ်လီၤ. တုၤခဲအံၤ ထံလီၢ်ကီၢ်ပူၤတၢ်ဒုးအိၣ်ဒံးဒၣ်တၢ်အဃိ ပကမၤဆူၣ်ထီၣ်က့ၤကလုာ်အရူၢ်အသဲးတဖၣ်လၢပှၤကလုာ်တဖၣ်အကျါ မၤန့ၢ်ကဒါက့ၤ democracy တၢ်ခွဲးတၢ်ယာ်, မၤန့ၢ်က့ၤကလုာ်နီၢ်ကစၢ်တၢ်ပၢလီၤသး, ပတုာ်ကွံာ်ထံလီၢ်ကီၢ်ပူၤတၢ်ဒုးတၢ်ယၤ ဒီးဒုးအိၣ်ထီၣ်တၢ်မုာ်တၢ်ခုၣ်လၢထံကီၢ်ပူၤ, သူၣ်ထီၣ် federal ကီၢ်စၢဖှိၣ်လၢအအိၣ်ဒီးတၢ်မုာ်တၢ်ခုၣ် တၢ်သဘျ့ democracy ဒီးတၢ်ဃူတၢ်ဖိးန့ၣ် ပတၢ်ပညိၣ်အဖီတၢၢ်လီၤ. တၢ်ကမၤကတၢၢ်ကွံာ်သုးမီၤစိရိၤ တၢ်ပၢဒီးထီဒါသုးတၢ်ပၢလၢအဆီၣ်တံၢ်မၤနၢၤတၢ်အဂီၢ် ပမၤတၢ်အၢၣ်လီၤအီလီၤလၢကီၢ်စၢဖှိၣ်အပူၤ, တၢ, ပဒိၣ်ပာ်ဖှိၣ်အမူဒါ လၢတၢ်ကသူၣ်ထီၣ်ကးဒိၣ် ကဒုးထူၣ်ဖျဲးထီၣ်ပှၤကလုာ်တဖၣ်လၢသုးမီၤစိရိၤအတၢ်ပၢအပူၤ, ခးကဝီၤ တၢ်ကကိးဒီကလုာ်တၢ်အိၣ်ဖှိၣ်လၢအပၣ်ဃုာ်ဒီးဘျီၣ်ဒိၣ်ခၢၣ်စးလၢဘၣ်တၢ်ဃုထၢအီၤ ဖဲ1990 နံၣ် ခၢၣ်စးလၢ DAB democracy ကရၢလၢအဒိးဃုထၢ အဒိးဃုထၢသးလၢ တၢ်ဃုထၢဖးဒိၣ်ဒီးပှၤအဂၤတဖၣ်, ဂၤစံးန့ၣ် ကကွဲးပာ်လီၤ federal ကီၢ်စၢဖှိၣ်ဂံၢ်ခီၣ်ထံးတၢ်ဘျၢခိၣ်သ့ၣ်ဒီး တၢ်ဘျၢခိၣ်သ့ၣ်ဒီး ဃးဒိၣ်န့ၣ် သူၣ်ထီၣ် democracy ပဒိၣ်အတီအတြၢ် ဖဲအံၤန့ၣ် နီၣ်ဂံၢ်ခံန့ၣ် လၢတၢ်နၢ်ပၢၢ်ပဒိၣ်အမူဒါအဖီခိၣ် ပဒိၣ်ပာ်ဖှိၣ်န့ၣ် တစိၢ်တလီၢ်ကဘၣ်တၢ်ပၢဆှၢအီၤလၢ ကီၢ်ပယီၤ democracy သိၣ်မှံၤကရၢတဖၣ်ဒီးအမူအဒါတဖၣ်မ့ၢ်ဝဲ, တၢ, မၤထံဂုၤကီၢ်ဂၤဂ့ၢ်ဝီတၢ်မၤတဖၣ် ခးကဝီၤန့ၣ် မၤဒ်သိးကဒိးန့ၢ်ဘၣ်ထံဂုၤကီၢ်ဂၤအတၢ်သ့ၣ်ညါပာ်ပနီၣ်, ဂၤစံး ရဲၣ်ကျဲၤကျိၣ်စ့ဂ့ၢ်ဝီတၢ်မၤဒီး သူတၢ်ပီးတၢ်လီအဂၤတဖၣ်ဒီး ဃးဒိၣ် သူကျိၣ်စ့ဒီးတၢ်ပီးတၢ်လီလၢအိၣ်ဒီးပှၤတဖၣ် တၢ်သ့ၣ်တဖၣ်အံၤ ကဘၣ်တၢ်ပၢဆှၢဒီးဟ့ၣ်တၢ်စံၣ်ညီၣ်တဲာ်လၢ DAB လီၤ. နီၣ်ဂံၢ်သၢ, တုၤမ့ၢ်ပဒိၣ်ပာ်ဖှိၣ်အံၤ ဘၣ်တၢ်သ့ၣ်ညါပာ်ပနီၣ်အီၤဝံၤအလီၢ်ခံ ကဘၣ်တၢ်ကရၢကရိမၤအါထီၣ်အကရၢဖိအနီၣ်ဂံၢ် ဒ်တၢ်နဲၣ်ကျဲလၢကီၢ်ပယီၤ democracy သိၣ်မှံၤကရၢတဖၣ် ပဝဲ Burma Democracy Alliance Organization တဖၣ် ဆၢတဲာ်လၢပကမၤတုၤလၢ သုးမီၤစိရိၤအံၤ လီၤမၢ်ကွံာ်ခဲလၢာ်ဝံၤအလီၢ်ခံ ကသူၣ်ထီၣ် federal ကီၢ်စၢဖှိၣ်အတီအတြၢ်လၢ အအုၣ်ကီၤအသးလၢပှဲၤလၢကလုာ်ဒူၣ်တဖၣ် နီၢ်ကစၢ်တၢ်ပၢလီၤသးအဂီၢ်န့ၣ်လီၤ. တကတီၢ်ဃီ ပကမၤလီၤမၢ်ကွံာ်ကလုာ်ဒိၣ်စိသနူခဲလၢာ်ဒီး ဟ့ၣ်တၢ်အုၣ်ကီၤလၢကလုာ် တၢ်ထဲသိးတုၤသိးခွဲးယာ်လၢကလုာ်ဒူၣ်ခဲလၢာ်အဂီၢ်န့ၣ်လီၤ. သုးခိၣ်ကျၢၢ်ဘိးမၠး ပှၤပၢၤလီၢ်ဆ့ၣ်နီၤ Doctor စ့ဝ့ၤ ကရူၢ်ခိၣ်, တၢ်ဂ့ၢ်တခါအံၤဒုး အဝဲဆိကမိၣ်ဝဲကတၢၢ်ဝဲခဲခဲအံၤနီၤ, ခဲပကလဲၤဒီးလၢအသီတခါဒီး အဝဲအံၤန့ၣ် ပှၤဆဲးလီၤဝဲဒၣ်အမံၤန့ၣ် မ့ၢ်အဝဲသုးခိၣ်ကျၢၢ် စီၤဘိမၠးနီၤ ဆဲးလီၤဝဲဒၣ် အဝဲန့ၣ်မ့ၢ်ပှၤပၢၤလီၢ်ဆ့ၣ်နီၤ, မ့မ့ၢ်လၢ ကရူၢ်ခိၣ်ဃီန့ၣ် မ့ၢ်ဝဲ Doctor စ့ဝ့ၤနီၤ. တၢ်အၢၣ်လီၤအီလီၤအံၤ ဘၣ်တၢ်ဆဲးလီၤမံၤဖဲလါ December 19 သီ 1992 နီၤ, ကးဒိၣ်န့ၣ် မၤနၢၤပျီတၢ်အၢၣ်လီၤ မၤနၢၤပျီ agreement 1992 နံၣ် လါယူၤလံ 31 သီ, ဖဲ1992 နံၣ် လါယူၤလံ 31 သီအနံၤ ကလုာ်ဒူၣ်ခိၣ်နၢ်တဖၣ်ဒီး democracy ကရူၢ်ကရၢခိၣ်နၢ်တဖၣ် မၤတၢ်အိၣ်ဖှိၣ်တကတီၢ် ဖဲမၤနၢၤပျီဝဲၤလီၢ်ခိၣ်သ့ၣ်ဒီး စံးကတိၤကူၣ်သကိးဖးသကိးလၢခါဆူညါကသူၣ်ထီၣ် federal ကီၢ်စၢဖှိၣ်လၢအဖိးမံဒီးပှၤကလုာ်ခဲလၢာ် လၢအိၣ်လၢကီၢ်ပယီၤပူၤတဖၣ်အဂီၢ် အိၣ်ဒီးတၢ်အၢၣ်လီၤအီလီၤအလံာ်ဟံးဃာ် လၢကသူၣ်ထီၣ် federal ကီၢ်စၢဖှိၣ်လၢကလုာ်ခဲလၢာ်လၢကီၢ်ပယီၤပူၤန့ၣ်လီၤ. လံာ်ဟံးဃာ်န့ၣ် မ့ၢ်ဒ်လာ်အသိးလီၤ. ကီၢ်ပယီၤအံၤ မ့ၢ်ကီၢ်တဘ့ၣ်လၢ အပူၤကွံာ်နံၣ်တဖၣ်အနံၣ်အတီၢ်ပူၤလံၤလံၤ ပှၤထံလီၢ်ကီၢ်ပူၤ ပှၤထူလံၤတဖၣ် သူၣ်ထီၣ်အတၢ်အိၣ်ဆိးလီၢ်စုာ်စုာ် ဒီးအိၣ်ဆိးသကိးဃုာ်ဝဲလီၤ. တၢ်အိၣ်ဆိးဟီၣ်ကဝီၤတဖၣ် အဆၢစိၤလိာ်သးန့ၣ်လီၤ. မ့ၢ်ကီၢ်တဘ့ၣ်လၢ ပှၤကီၢ်ဖိထူလံၤကိးကလုာ်ဒဲးအတၢ်န့ၣ်လီၤ. ကီၢ်ပယီၤအံၤ တၢ်သူၣ်ထီၣ် federal ကီၢ်စၢဖှိၣ်နီၢ်နီၢ် လၢအဖိးမံလိာ်သးဒီး ထံလီၢ်ကီၢ်ပူၤ ပှၤကိးကလုာ်ဒဲးအတၢ်ဘၣ်သးခီၣ်တဃာ်ဖီခိၣ် မ့ၢ်န့ၢ်မး တၢ်အိၣ်ဆိးဆၢထၢၣ်ဃူဖိးအဂၢၢ်အကျၢၤကန့ၢ်ဝဲဒၣ်လီၤ. တၢ်ဒ်သိးအံၤ ကကဲထီၣ်အဂီၢ် သုးခိၣ်ကျၢၢ်အောင်ဆန်း ဒီးကလုာ်ဒူၣ်အခိၣ်အနၢ်တဖၣ် ဖဲ1947 နံၣ် လါ February 12 သီအနံၤ မၤသကိးဝဲ ဖဲလိၤအလံာ်ဟံးဃာ်လီၤ. သနာ်က့လံာ်ဟံးဃာ်အံၤ အမိၢ်လံၤမိၢ်ပှၢ်တကဲထီၣ်လိၣ်ထီၣ်ဝဲဒၣ်ဘၣ်လီၤ. ကတီၢ်ခဲအံၤ မဆလ နဝတ လၢအစူးကါကလုာ်ဒူၣ်သနူ ဖဲစံးသုးတၢ်စိတၢ်ကမီၤ ကစၢ်အတၢ်ဒိၣ်စိအဃိ ထံလီၢ်ကီၢ်ပူၤကလုာ်ဒူၣ်တဖၣ် အပှၤကလုာ်တၢ်ခွဲးတၢ်ယာ်ဘၣ်လီၤမၢ်ကွံာ်ဝဲဒၣ်လီၤ. ထံဖိကီၢ်ဖိကမျၢၢ်တဖၣ်စ့ၢ်ကီး democracy ဒီးပှၤဂ့ၢ်ဝီအတၢ်ခွဲးတၢ်ယာ်တဖၣ် ဘၣ်လီၤမၢ်ဝဲဒၣ်န့ၣ်လီၤ. ထံလီၢ်ကီၢ်ပူၤပှၤကလုာ်တဖၣ် အတၢ်ဃူတၢ်ဖိးဟးဂီၤကွံာ် ဒီးထံလီၢ်ကီၢ်ပူၤတၢ်ဒုးတၢ်ယၤကဲထီၣ်န့ၣ်လီၤ. တၢ်န့ၣ်အဃိ ထံလီၢ်ကီၢ်ပူၤဖိအပှၤကိးကလုာ်ဒဲး ထံဖိကီၢ်ဖိကမျၢၢ်ခဲလၢာ်န့ၣ် ကဘၣ်ဒုးဖျိးကွံာ်သုးတၢ်စိတၢ်ကမီၤကစၢ်သနူဝံၤ သူၣ်ထီၣ် federal ကီၢ်စၢဖှိၣ်လၢပှၤကလုာ်အတၢ်တီၤတုၤသိး ဒီးတၢ်ခွဲးတၢ်ယာ်လၢနီၢ်ကစၢ်အတၢ်စံၣ်ညီၣ်ပၢလီၤသး လၢအအိၣ်ဒီး democracy ခွဲးယာ်ဒီးပှၤဂ့ၢ်ဝီခီၣ်တဃာ်ခွဲးယာ်အဂီၢ်န့ၣ်လီၤ. တၢ်သူၣ်ထီၣ်ကီၢ်စၢဖှိၣ်လၢ တၢ်တီၤတုၤသိး တၢ်သဘျ့ တၢ်ဃူတၢ်ဖိး တၢ်အဲၣ်တၢ်ကွံ အတၢ်ရ့လိာ်မုာ်လိာ် တၢ်ပာ်ကဲနာ်န့ၢ်လိာ်သးယၢ်ခီယၢ်ခီ တၢ်ဂုၤထီၣ်ပသီထီၣ်အိၣ်ဝဲကန့ၢ်အဂီၢ် တၢ်လိၣ်အဂံၢ်ခိၣ်သ့ၣ်တဖၣ် မ့ၢ်တၢ်မုာ်တၢ်ခုၣ်ဒီး တၢ်သူၣ်ထီၣ် federal ကီၢ်စၢဖှိၣ်နီၢ်နီၢ်န့ၣ်လီၤ. တၢ်အိၣ်သးဒ်သိးအံၤအပူၤ ကီၢ်စၢဖှိၣ်ကီၢ်ပယီၤပှၤကလုာ် ပာ်ဖှိၣ်အပဒိၣ် ခံ ကလုာ် democracy ကရၢခိၣ်သ့ၣ် တၢ်ပူၤဖျဲးဟီၣ်ကဝီၤ သၢ ကီၢ်ပယီၤ democratic သိၣ်မှံၤကရၢခိၣ်သ့ၣ်, လွံၢ် ကလုာ် democracy ကရၢစၢဖှိၣ် NDF ကရၢလွံၢ်ဂၤ ဖဲ1992 နံၣ် လါယူၤလံ 31 သီအနံၤအပူၤ ဖဲမၤနၢၤပျီဝဲၤလီၢ်ခိၣ်သ့ၣ်န့ၣ် အိၣ်ဒီးတၢ်ဘၣ်သးကျၢၤ အိၣ်ဒီးတၢ်ဘၣ်သးအကျၢၤအမးဒ်လာ်အသိးန့ၣ်လီၤ. နီၣ်ဂံၢ်တၢ, တၢ်ကထီဒါကလုာ်ဒိၣ်သနူမ့ၢ်ဂ့ၤ, ဖဲးစံးသုးတၢ်စိတၢ်ကမီၤကစၢ်သနူမ့ၢ်ဂ့ၤ, နဝတ လၢအစူးကါကလုာ်ဒိၣ်သနူဒီး ဖဲစံးသုးတၢ်စိတၢ်ကမီၤကစၢ်သနူမ့ၢ်ဂ့ၤ, တၢ်ကဒုးမၤဟးဂီၤကွံာ်အီၤတပူၤဃီဒ်သိးသိးတုၤအကတၢၢ်တစုန့ၣ်လီၤ. ခံ, နဝတသုးတၢ်စိတၢ်ကမီၤကစၢ် အတၢ်ဒိၣ်စိလီၤမၢ်ကတၢၢ်ကွံာ်ဝံၤအလီၢ်ခံ, လၢတၢ်သဘျ့ ဒီးတၢ်မုာ်တၢ်ခုၣ်အတၢ်အိၣ်သးအပူၤ, တၢ်ကကိးပှၤကလုာ်တၢ်အိၣ်ဖှိၣ်ဖးဒိၣ်အမ့ၢ်အတီတခါ, လၢထံလီၢ်ကီၢ်ပူၤကလုာ်ဒူၣ်ခဲလၢာ်, ထံရူၢ်ကီၢ်သဲးတၢ်ကရၢကရိခဲလၢာ် ထီၣ်ဝဲန့ၢ်အတၢ် ထီၣ်ဝဲန့ၢ်အတၢ်အိၣ်ဖှိၣ်န့ၣ်လီၤ. နီၣ်ဂံၢ်သၢ, ပကကွဲးထုးထီၣ် federal ကီၢ်စၢဖှိၣ်တၢ်ဘျၢခိၣ်သ့ၣ်အတီအတြၢ် ဒ်ထံဖိကီၢ်ဖိခဲလၢာ်ဒီး ပှၤကမျၢၢ်ခဲလၢာ်အတၢ်ဘၣ်သးအသိးလီၤ. လွံၢ်, ပကလူၤပိာ်ထွဲတၢ်ဘျၢလၢအမ့ၢ် ပှၤတကလုာ်တဘၣ်န့ၢ်လီၤဆီတၢ်ခွဲးတၢ်ယာ်ဘၣ်ဒီး တၢ်တဘၣ်ပာ်လီၤတၢ်ဘျၢလၢအဖီၣ်ဃံးပှၤဂ့ၢ်ဝီခွဲးယာ်လၢပှၤနီတကလုာ်အဖီခိၣ်, မ့တမ့ၢ်ကလုာ်ဒူၣ်စံးတဖၣ်အဖီခိၣ်ဘၣ်. ယဲၢ်, ပကဘၣ်သူၣ်ထီၣ် federal ကီၢ်စၢဖှိၣ်လၢပှၤကလုာ်ဒူၣ်ခဲလၢာ် ဒိးန့ၢ်ဘၣ်တၢ်ခွဲးတၢ်ယာ်ထဲသိး တုၤသိးနီၢ်ကစၢ်တၢ်စံၣ်ညီၣ်ပၢလီၤသး, democracy ခွဲးယာ်, ဒီးဂံၢ်ခီၣ်ထံးပှၤဂ့ၢ်ဝီခွဲးယာ်အလၢအပှဲၤန့ၣ်လီၤ. တၢ်သူၣ်ထီၣ်ဒ်န့ၣ်အပူၤ, တၢ, ကဆ့ၣ်, ကညီ, ကရ့ၣ်နံၤ, ခၠီ, မိၢ်, ပယီၤ, ရခၢၣ်ဒီးယိၤတဖၣ် ကအိၣ်ဒီးအကလုာ်ကီၢ်စဲၣ်ဒၣ်ဝဲလၢ ပာ်ဖှိၣ်ထီၣ်သးလၢ federal ကီၢ်စဲၣ်စၢဖှိၣ်အပူၤန့ၣ်လီၤ. ခံ, ကလုာ်ဒူၣ်ကီၢ်စဲၣ်တဖၣ် ကဟ့ၣ်ဝဲတၢ်စိတၢ်ကမီၤဆူ federal ကီၢ်စၢဖှိၣ်ပဒိၣ်လၢအလီၢ်အိၣ်တဖၣ်ဒီး တၢ်စိတၢ်ကမီၤလၢအိၣ်တ့ၢ်တဖၣ် ကအိၣ်ဝဲလၢကီၢ်စဲၣ်အပူၤလၢ ကစူးကါဒုးအိၣ်ထီၣ်သဲစးတၢ်စိတၢ်ကမီၤ, တၢ်ပၢတၢ်ပြး, တၢ်စိတၢ်ကမီၤ, တၢ်စံၣ်ညီၣ်ပီတ့အစိအကမီၤအခွဲးအယာ်တဖၣ်န့ၣ်လီၤ. သၢ, federal ကီၢ်စၢဖှိၣ်ကအိၣ်ဒီးဘျီၣ်ဒိၣ်ခံပတီၢ်လၢအမ့ၢ်ကလုာ်အဘျီၣ်ဒိၣ်, ဘျီၣ်ဒိၣ်ထးခီ, ဒီးကမျၢၢ်ဘျီၣ်ဒိၣ်, ဘျီၣ်ဒိၣ်လးခီန့ၣ်လီၤ. လွံၢ်, ကီၢ်စၢဖှိၣ်ဒီးကီၢ်စဲၣ်အသုးမုၢ်တဖၣ်န့ၣ် တၢ်ကပာ်အီၤလၢပှၤကိးကလုာ်ဒဲး အထံဖိကီၢ်ဖိကမျၢၢ်တဖၣ် အတၢ်ကဟံးအဖီလာ်န့ၣ်လီၤ. Federal ကီၢ်စၢဖှိၣ်အသုးန့ၣ် ကဘၣ်တၢ်ပၢဆှၢအီၤလိၤလိၤလၢပဒိၣ်တဖုလၢတၢ်ဃုထၢထီၣ်အီၤန့ၣ်လီၤ. ယဲၢ်, Federal ကီၢ်စၢဖှိၣ်အတၢ်စိတၢ်ကမီၤသၢခါလၢအမ့ၢ် တၢ, သဲစးတၢ်စိတၢ်ကမီၤ, ခံ, တၢ်ပၢတၢ်ပြးဒီး သၢ, တၢ်စံၣ်ညီၣ်ပီတ့တဖၣ်န့ၣ် ကဘၣ်တၢ်သမံသမိးဒီးခံကွၢ်စီၤကွၢ်အီၤန့ၣ်လီၤ. ဃု, ထံကီၢ်တၢ်ဘျၢခိၣ်သ့ၣ်န့ၣ် တၢ်ကဘၣ်ကွဲးအီၤဒ်သိးတၢ်ကဒီသဒၢကလုာ်ဒိၣ်စိဒီး ဖဲစံးသုးမီၤစိရိၤသုတအိၣ်ထီၣ်လၢၤဆူညါတဂ့ၤအဂီၢ်န့ၣ်လီၤ. ဖဲန့ၣ် တဲဝဲဒၣ်စဲးလီၤန့ၣ် နီၣ်ဂံၢ်တၢ, Doctor စ့ဝ့ ကိတိာ်ခိၣ်ကျၢၢ် NCGUB, ခံန့ၣ် စီၤဘိးမၠး ပှၤပၢၤလီၢ်ဆ့ၣ်နီၤ DAB, သၢ, အူတ့အီၤနဲၣ်ရွဲၣ် NNDLA, နီၣ်ဂံၢ်လွံၢ်, နဲၣ်စွ့က့ ပှၤပၢၤလီၢ်ဆ့ၣ်နီၤ NDF, မုၢ်နံၤယူၤလံ 31 သီ 1992 နံၣ်. ဒီပုၢ်ဝဲၢ်ဧၢ, ပကပာ်ပတီၢ်ဆိဘၣ်စၢၤပတၢ်ဖဲအံၤလီၤ. ယဆိကမိၣ်ဒုး အဝဲ လၢလီၢ်ခံတနံၤဒီးမး ဖးဒိၣ်ကနၣ်သကိးစၢၤလိာ်သးလၢအသီတခါဒီးနီၤ, ယဆိကမိၣ်ဒုးအဆၢဖးဒိၣ်ခံဒုး ဘူးကလၢာ်လံအိၣ်တ့ၢ်မးတစဲးဖိလီၤနီၤ. အခိၣ်ဃိ ခီဖျိလၢတၢ်ဆၢကတီၢ်ဘၣ်လံခိၣ်ဃိဒီး ပကတဲဖးပၠးဒုးလီၤ နၢ်ဟူလိာ်သးပှဲၤပှဲၤအံၤလီၤနီၤ. အဝဲအံၤဒီး ခီဖျိလၢပဖးလၢလံာ်ပူၤဒ်သိးပတဲဘၣ်နီၤ. အခိၣ်ဃိန့ၣ်ဒီး ဒ်လဲၣ်ဂ့ၤဒ်လီၢ်ဂီၤ သုကနၣ်ဒီးပဲာ်ထံနီၤဖးန့ၢ်က့ၤယၤ တၢ်မနုၤဃိလဲၣ်, တၢ်ဂ့ၢ်လၢယပာ်လီၤအဝဲအံၤန့ၣ် မ့ၢ်ဝဲဒၣ်တၢ်ဂ့ၢ်အနီၢ်ကီၢ်ကီၢ် တၢ်ဂ့ၢ်အမ့ၢ်အတီနီၤ. ယအဲၣ်ဒိးတဲန့ၣ် မ့ၢ်ဝဲဒၣ်တၢ်ဂ့ၢ်လၢအပူၤကွံာ်တခါစ့ၢ်ကီးလီၤနီၤ. ပမ့ၢ်ဘၣ်ကွၢ်ဒီး ပှၤလၢအမၤတ့ၢ်တၢ်သ့ၣ်တဖၣ်အံၤဒုး တနီၤနီၤဒုး ကထီၣ်ဖိနိလံၤကအိၣ်တနီၤလံ, တနီၤနီၤဒုး ကထီၣ်မိၢ်လီၢ်ပၢ်လီၢ်ဒီးအိၣ်တနီၤက့ၤ, တနီၤနီၤဒီးကသံကပှၢ်တ့ၢ်အိၣ်တနီၤက့ၤ, တနီၤနီၤဒီး ဆွေမျိုးမၤတ့ၢ်ဘၣ်တၢ်အိၣ်က့ၤနီၤ, တနီၤနီၤဒုး တအိၣ်လၢတၢ်လီၢ်တတီၤဃီလၢၤဘၣ် ကအိၣ်တၢ်လီၢ်အါပူၤအါတီၤ, ဒ်ပကွၢ်ဝဲဒၣ်ဒီးပသုးခိၣ်ဘိးမၠးဒုး အဝဲအသးသမူလၢအပူၤကွံာ်လံနီၤ, ပကွၢ်က့ၤအိၣ်တ့ၢ်က့ၤလၢအဖိခွါတဂၤဃီဒုး အဝဲ ဂုာ်ကျဲးစၢးဝဲတပှၢ်ပှၢ်ဒံးနီၤ, အဝဲ အနီၢ်ကစၢ်ဒုးပမ့ၢ်ဘၣ်ကွၢ်ဒုး ပှၢ်ထီၣ်ပှၢ်ထီၣ်ကယီကယီက့ၤလံနီၤ, အဃိဒီး ဘၣ်ဆၣ်သနာ်က့ဒီး ပကွၢ်ဒီးအိၣ်မူဒံး အဝဲမ့ၢ်လၢအပၢ်ဒုးလဲၤပူၤကွံာ်လံနီၤ, အဃိန့ၣ် အဝဲပထံၣ်ဘၣ်က့ၤဖဲန့ၣ် ဒီးပထံၣ်ဘၣ်က့ၤလၢခိၣ်နၢ်အါဒံအါဂၤလၢအပူၤကွံာ် မၤတ့ၢ်တၢ်လၢတၢ်ပညိၣ်ဝဲအံၤတခါဃီအပူၤ ဘၣ်ဆၣ်သနာ်က့တုၤလၢလီၢ်ခံလီၤဒီး ပနၢ်တပၢၢ်က့ဘၣ်နီၤ, အဝဲမ့ၢ်လဲၤဒၣ်ဒ်လဲၣ်နီၤ, အဃိဃိန့ၣ် ဟးထီၣ်ဒီး လဲၤနုာ်လီၤက့ၤလၢအဂုၤအဂၤလၢအကရၢအဂၤသ့ၣ်အိၣ်က့နီၤ, အဃိဃိန့ၣ်ဒီး ပတဲတဘၣ်ယဲၢ်ဘၣ်, အဃိဃိန့ၣ် အဃိန့ၣ် ဒ်လဲၣ်ဒ်လဲၣ်ဂ့ၤ အဝဲအံၤမ့ၢ်ဝဲဒၣ်တၢ်ဂ့ၢ်လၢအပူၤကွံာ် ဒီးပှၤကညီသ့ၣ်တဖၣ်လၢအမၤတ့ၢ်တၢ်သ့ၣ်တဖၣ်အံၤဒုး ဒ်ယတဲတ့ၢ်အသိးလီၤ, တနီၤနီၤဒုးကမ့ၢ်ဝဲဒၣ်လၢ ပမုၢ်ဂၤဖါတံၢ်ဧါ, တနီၤနီၤဒုးကမ့ၢ်ဝဲဒၣ်လၢပကၠီဧါ, တနီၤနီၤဒုးကဘၣ်မ့ၢ်ဝဲဒၣ်လၢ ပှၤလၢပဟံၣ်ခိၣ်ဟံၣ်ဃၢၤဧါ, ဘၣ်ဆၣ်သနာ်က့ ပှၤလၢအမၤတၢ်သ့ၣ်တဖၣ်ခဲလၢာ်ခဲဆ့န့ၣ်နီၤ, ယတၢ်ထံၣ်လၢမ့ၢ်ဝဲဒၣ်ပှၤကညီလၢလီၤကီက့ၤတၢ်ခွဲးတၢ်ယာ်လီၤ. အဃိဃိန့ၣ်ဒီး အဝဲအံၤမ့ၢ်ဝဲဒၣ် အဝဲ မိၢ်ပၢ်ဖံဖုတမူသကိးပုၢ်ဝဲၢ်နီၢ်ကၠီ အတၢ်အိၣ်မူတၢ်လဲၤခီဖျိတခါ အတၢ်ကွဲးတ့ၢ်အသးန့ၣ်လီၤ. ဒီးယစံးဘျုးဘၣ်စ့ၢ်ကီးပှၤလၢအကွဲးထုးထီၣ်လံာ်သ့ၣ်တဖၣ်အံၤဒိၣ်မးလီၤ. မ့တမ့ၢ်လၢလံာ်ဖိသ့ၣ်တဖၣ်အံၤဘၣ်ဒုး ပတန့ၢ်သ့ၣ်ညါဘၣ်ဘၣ်နီၤ. အခိၣ်ဃိန့ၣ်ဒီး ဒ်မုၢ်ဂၤတဂၤပာ်လီၤဝဲ ယကနၣ်ဝဲ အဝဲ တၢ်ဟ့ၣ်ဂံၢ်ဟ့ၣ်ဘါန့ၣ်မ့ၢ်နီၤ, အဝဲပှၤလၢမ့ၢ်တဖးလံာ်ဘၣ်ဒုး လီၤဂာ်ဒ်သိးပှၤမဲာ်ဘျီၣ်က့ၤလီၤနီၤ. အခိၣ်ဃိန့ၣ် နဖးလံာ်ဒီးနသ့ၣ်ညါအါထီၣ်တၢ်က့ၤနီၤ. အဃိခီဖျိနဖးလံာ်ခိၣ်ဃိ လံာ်န့ၣ်မ့ၢ်ဝဲဒၣ်တၢ်ကတိၤ အဝဲကသွံဒံဖိ တၢ်ကတိၤကစုဒုဖိတခါလၢ အဝဲဒုးသ့ၣ်ညါနၤတၢ်အါမးနီၤ. အခိၣ်ဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ လၢဟါနၤရ့ၣ်ဒီးဆၢကတီၢ်အံၤဒုး အဝဲယသးအိၣ်ဒီးစံးဘျုးဘၣ်ဒီပုၢ်ဒီဝဲၢ်ဒိၣ်မး ဖဲယပာ်လီၤတၢ်တဘျီဘျီဒီး သု subscribe စၢၤယၤက့ၤ ပူၤဂၤပူၤဂၤ မ့ၢ်ဂ့ၤဘျီဒီး သု view စၢၤယၤက့ၤ ပူၤဂၤပူၤဂၤ အဃိယစံးဘျုးသုဒိၣ်မး, ဒီးသု view မ့ၢ်ဂ့ၤ, သု subscribe မ့ၢ်ဂ့ၤ, ဘၣ်ဆၣ်သနာ်က့ဒီး အဝဲန့ၣ်မ့ၢ်ဝဲဒၣ်သုတၢ်ဟ့ၣ်ဂံၢ်ဟ့ၣ်ဘါယၤလီၤ. ဒီးသုတ subscribe စၢၤယၤဘၣ်မ့ၢ်ဂ့ၤ ဒ်လဲၣ်ဂ့ၤဒ်လဲၣ်ဂ့ၤအံၤနီၤ, ဒ် ယသူၣ်ယသးတၢ်ဟ့ၣ်သါယၤလၢယအဲၣ်ဒိးဝဲဒၣ် ယအိၣ်ဒီးသးဖိလၢအဲၣ်ဒိးနီၤလီၤဝဲဒၣ်တခါအံၤဒုး ယကနီၤလီၤတုၤအလၢာ်လီၤ. ဒီးမ့ၢ်ကဲဘျုးဃီဒီး ဟ့ၣ်ဂံၢ်ဟ့ၣ်ဘါလိာ်သးက့ၤ, မ့ၢ်တကဲဘျုးဘၣ်ဃီဒီးတလိၣ်ဝဲယၤဒုးက့ၤဘၣ်နီၤ. အခိၣ်ဃိဒီးပကတဲပျီညါန့ၣ်ဒုး ပတဲတဘၣ်က့ၤဘၣ်နီၤ. အဃိန့ၣ် အိၣ်တဘၣ်ဖးပျးလိာ်သးက့ၤနီၤ. ဖးလံာ်ဒီးမ့ၢ်လီၤတူၢ်လီၤတဲာ် မ့ၢ်တဘျ့တစီဘၣ်ဒီး ဝံသးစူၤနၢ်ပၢၢ်လိာ်သးယၤနီၤ. အဝဲပကတဲမး ပှၤကညီဒုးပဃုထံၣ်လိာ်သး တၢ်ဂ့ၢ်ကီဒုး ညီကက့ၤဖိလီၤ ပကပျၢ်လိာ်သးဒုး ပှၤကီဒိၣ်မးနီၤ. အခိၣ်ဃိန့ၣ် တၢ်လၢတၢ်တခါအံၤန့ၣ် လီၤဂာ်ဝဲဒၣ်ကဲသိး အဝဲတၢ်ကဲတ့ၢ်လီၤတၢ်ကမၣ်ခါန့ၣ် လီၤဂာ်ကဲသိး ပဃ့လိပှၤစ့တခါလီၤနီၤ. ပဃ့လိပှၤစ့ဒုး ယအဲၣ်ဒိးတဲလၢဖဲပလိၣ်ဘၣ်ပှၤတၢ်ခါဒုး အဝဲပလဲၤဃ့ဒီး မဲာ်နံၤကမှံမတၤဒုး ဘၣ်ဆၣ်သနာ်က့တုၤလၢပဘၣ်ဟ့ၣ်က့ၤတၢ်ဆၢကတီၢ်ဒုး အဝဲပ ဒ်ပမုၢ်နံၤဖးသီဝဲဘၣ်အသိးလံ ဘၣ်ဆၣ်သနာ်က့ ပတၢ်တလၢထီၣ်ပှဲၤထီၣ်ဒံးဘၣ်ဒုး ပအိၣ်ဒီးတၢ်သူၣ်ဃၢသးဃၢသးဃၢယံၤနီၤ. အခိၣ်ဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ ပကဃုထံၣ်လိာ်သးတၢ်ကမၣ်ဒုးညီကက့ၤလီၤ. မ့မ့ၢ်လၢပကပျၢ်လိာ်သးတၢ်ကမၣ်န့ၣ် မ့ၢ်တၢ်ကီဒိၣ်မး. အခိၣ်ဃိန့ၣ်ဒီး ဒ်လဲၣ်လီၤတူၢ်လီၤတဲာ် မ့ၢ်အိၣ်မ့ၢ်တလိၤတပှီၢ်ဘၣ်ဒီး မၤလိၤမၤဘၣ်ထီၣ် မ့ၢ်တလၢတပှဲၤဘၣ်ဒီး မၤလၢမၤပှဲၤထီၣ် မ့ၢ်ကမၣ်မ့ၢ်အိၣ်ဒီးပျၢ်သးတၢ်ကမၣ်ယါနီၤ. အဝဲမ့ၢ်ယတၢ်လၢဟါနၤနၣ်ရံၣ်တဆၢကတီၢ် ယတၢ်ကတိၤလၢလီၢ်ခံကတၢၢ်န့ၣ်လီၤ. တၢ်ဘျုး မ်ကစၢ်အဆိၣ်ဂ့ၤက့ၤဒီပုၢ်ဒီဝဲၢ်ကိးဂၤဒဲးတက့ၢ်.